ဟါလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Nana Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ် หมัดเด็ด ทรัมป์ สั่งปิดล้อมทางเรืออิหร่านระยะยาว เชือดเส้นเลือดใหญ่เศรษฐกิจเตหะราน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ခဲခါအံၤန့ၣ် ဒုးဘၣ်ဒီး Trump န့ၣ် ထံၣ်န့ၢ်ဝဲဒၣ်ကျဲလၢ ကမၤနးမၤကလံၤဝဲဒၣ် အဝဲ Iran န့ၣ်နၤဧၢ, အဃိသတးဒီးန့ၣ် တဲဝဲဒၣ်လၢ ခဲခါအံၤန့ၣ်ဒီး အဝဲကဝီၤတံၢ်ဃာ်ဝဲဒၣ် Hormuz အဆၢခိၣ်မး, မၤကဒီးဆူမဲာ်ညါရုၢ်ရုၢ်လီၤ တဲဝဲဒၣ်, ပကကးတံာ်ကကါအံၤ ဆူမဲာ်ညါရုၢ်ရုၢ်လီၤ. အဝဲန့ၣ်ဒုးနာ်ဝဲဒၣ်လၢ Iran အသွံၣ်ကျိၤဒုးကဘၣ်သီၣ်တဲာ် တဲဝဲဒၣ်, မ့ၢ်တုၤလၢသွံၣ်ကျိၤသီၣ်တဲာ်ဘျီန့ၣ် အမုၢ်ကျိၤဝဲၤကွာ်သနာ်က့ ကဘၣ်ပှဲၤသ့ၣ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 4 2026 ဖဲမုၢ်ဃ့လီၤ 4 နၣ်ရံၣ် 45 ပနံး ဖဲအပူၤကွံာ်န့ၣ်လီၤ. တၢ်တခါန့ၣ်ဒုး အတၢ်ကဲထီၣ်နၤဧၢ ယကနၣ်ဒီး, ဘၣ်မနုၤအဃိသတးလဲၣ်န့ၣ် ပှၤ Iran ကအုကကွၢ်တၢ်မး, လၢ အတိခိၣ်န့ၣ် Iran န့ၣ် အဝဲကးတံာ်ဝဲဒၣ် Hormuz လၢအဆၢလၢ်မး, အမဲရကၤမၤလၢအဖီခိၣ်တကွဲးလီၤထံၣ်, အဝဲဟးထီၣ်ကွံာ်ဝဲတသ့လၢၤက့ဒီး တၢ်ကီတၢ်ခဲတၢ်တခါန့ၣ် တၢ်ကစီၣ်ကွဲးဒၣ်ဆူမဲာ်ညါ တဲဝဲဒၣ် 29 4 2026 တၢ်ကစီၣ်သန့ The Independent အဲကလံးအတၢ်ကစီၣ် အဝဲဒၣ်ပာ်ဖျါထီၣ်ဝဲဒၣ် တဲဝဲဒၣ် အမဲရကၤကီၢ်ခိၣ် Donald Trump န့ၣ် ได้สั่งการให้ทีมงานเตรียมพร้อมสำหรับการปิดล้อมทางเรืออิหร่านระยะยาว တဲဝဲဒၣ်လၢ Trump န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်တၢ်လီၢ်လၢအသူဝဲကးတံာ်တ့ၢ်ဝဲဒၣ်လၢညါန့ၣ် ကကးတံာ်ဝဲဒၣ်ဆူမဲာ်ညါ ဒီးကကးတံာ်ဖးထီဝဲ တဲဝဲဒၣ် ကကန့ၣ်န့ၣ် เนื่องจากการเจรจาเพื่อยุติสงครามอยู่ในภาวะชะงักงัน ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ကတိၤသကိး တၢ်ပတုာ်တၢ်ခးဒီး Iran န့ၣ် တၢ်ကဲထီၣ်ပာ်ထီ တအိၣ်နီတမံၤဘၣ်, ဝံၤဘျီန့ၣ်ဒီး ပတုာ်ကွံာ်အသးန့ၣ်လီၤ. เจ้าหน้าที่สหรัฐเปิดเผยว่าประธานาธิบดีเชื่อว่าการปล่อยให้ความขัดแย้งอยู่ในสภาวะที่ไม่แน่นอนเช่นนี้ จะส่งผลเสียต่อการเงินของระบอบการปกครองอิหร่าน และลดอำนาจการต่อรองในการเจรจา အမဲရကၤပှၤဘၣ်မူဘၣ်ဒါ တဲဝဲဒၣ်ကကအံၤ အတဲဝဲဒၣ်လၢ အမဲရကၤကီၢ်ခိၣ်န့ၣ်နာ်ဝဲဒၣ်လၢ ပမ့ၢ်ကးတံာ်ဃာ်ကကအံၤဆူမဲာ်ညါရုၢ်ရုၢ်, ဘၣ်မနုၤအဃိသတးလဲၣ် ခဲခါအံၤတၢ်အိၣ်သးဖဲန့ၣ်န့ၣ် တၢ်လီၤတံၢ်တၢ်လီၤဆဲးတအိၣ်ဘၣ်. အမဲရကၤကီၢ်ခိၣ်တဲဒၣ် ပမ့ၢ်ကးတံာ်ဃာ်ဆူမဲာ်ညါဒံးရုၢ်ရုၢ်န့ၣ် တၢ်ကီတၢ်ခဲ ကကဲထီၣ်ဝဲဒၣ်လၢ Iran သ့ၣ်တဖၣ်ဘၣ်ဃးဒီးကျိၣ်စ့အတၢ်ဟဲနုာ် လီၤတံၢ်တဲဝဲဒၣ် ဝံၤဘျီန့ၣ် တုၤမ့ၢ်လၢ Iran တၢ်ကီတၢ်ခဲဘၣ်အီၤအါထီၣ်အါထီၣ်ဘျီန့ၣ် အဝဲနာ်ဝဲဒၣ်လၢ Iran န့ၣ် တိခိၣ်န့ၣ်ဒီး ပကတဲကလဲၣ် အ့ၣ်အါဆံၣ်အါက့မး, ဃ့ထီၣ်တၢ်လၢန့ၣ် ဃ့ထီၣ်တၢ်လၢအံၤ အမဲရကၤဘၣ်မၤကန့ၣ် အမဲရကၤကအံၤ, တုၤမ့ၢ်လၢပှၤဘံၣ်အီၤနးထီၣ်နးထီၣ်ဘျီန့ၣ် ဘၣ်တဘၣ် အတၢ်အ့ၣ်အါဆံၣ်အါန့ၣ်ဒီး ကကဲထီၣ်က့ၤဝဲဒၣ်လၢအ့ၣ်လီၤစှၤဆံၣ်လီၤစှၤသ့, အခီပညီန့ၣ်ဒီး တၢ်ဂ့ၢ်အါလၢကဲဆိးလၢၤဘၣ် လၢကဃ့ထီၣ်ကမၤတၢ်ပတုာ်တၢ်ခး ဒီးအမဲရကၤန့ၣ် ဒ်န့ၣ်န့ၣ် ဝံၤဘျီန့ၣ် นักวิเคราะห์ประเมินว่าการปิดล้อมท่าเรือและเรือของอิหร่านโดยสหรัฐอย่างต่อเนื่องนั้น ทำให้อิหร่านสูญเสียเงินมากถึง 435 ล้านดอลลาร์ต่อวัน ပှၤလၢအပဲာ်ထံနီၤဖးတၢ်န့ၣ် နာ်ဝဲဒၣ်လၢအမဲရကၤ ပံးတံခိၣ်ခံကဒါဒီးဝဲဒၣ် Iran အသိကျဲမ့ၢ်ဂ့ၤ, အမုၢ်ကျိၤဝဲၤကွာ်ကျဲမ့ၢ်ဂ့ၤ, ကကအံၤထီဘိန့ၣ် ကဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢ Iran တနံၤန့ၣ် အကကွဲၢ် 435 လၢ dollar အမဲရကၤတနံၤအဂီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ ขณะที่ราคาน้ำมันที่สูงขึ้น ยังคงส่งผลกระทบต่อผู้บริโภคในประเทศตะวันตก และทำให้ความนิยมของทรัมป์ในประเทศลดลง တဲဝဲဒၣ်လၢသိပှ့ၤအတၢ်ဒိၣ်ထီၣ် ကအံၤန့ၣ်ဒီး လၢကီၢ်မုၢ်နုာ်တကပၤန့ၣ် ပှၤလၢအဘၣ်သူသိသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲ တခါတယံာ် တဲဝဲဒၣ်လၢ Trump အနီၢ်ကစၢ်ဒၣ်ဝဲစ့ၢ်ကီး ပှၤအဲၣ်အီၤ ပှၤစ့ၣ်ဝံၤစါ ပှၤသဘီကးအီၤန့ၣ်ဒီး အနီၣ်ဂံၢ်စှၤလီၤဝဲဒၣ်စ့ၢ်ကီးန့ၣ်လီၤ. ကွဲးဝဲဒၣ်ဆူမဲာ်ညါ เจ้าหน้าที่ระดับสูงของสหรัฐเปิดเผยว่า การปิดล้อมกำลังทำลายเศรษฐกิจของอิหร่านอย่างเห็นได้ชัด တဲဝဲဒၣ်လၢအမဲရကၤပှၤဘၣ်မူဘၣ်ဒါလၢအပတီၢ်ထီ အဝဲတဲဝဲဒၣ်တၢ်ကဝီၤတံၢ်ဃာ်ဝဲဒၣ် Iran ကကးအံၤန့ၣ် ပထံၣ်ဘၣ်လၢအဆၢဟဲဖျါထီၣ် ကြၢးကလာ် လၢတၢ်ဟူးတၢ်ဂဲၤကကးအံၤန့ၣ် ဒုးဘၣ်ဒိဘၣ်ထံးဝဲဒၣ် Iran အမုၢ်ကျိၤဝဲၤကွာ်ဒိၣ်မး เนื่องจากรัฐบาลอิหร่านกำลังดิ้นรนเพื่อเก็บรักษาน้ำมันส่วนเกินที่ขายไม่ออก การปิดบ่อน้ำมันของอิหร่าน อาจจะทำให้น้ำมันไม่สามารถเข้าถึงได้อย่างถาวร ส่งผลให้เกิดความสูญเสียหลายพันล้านดอลลาร์ အဝဲတဲဝဲဒၣ်လၢ Iran အပဒိၣ်ခါခါအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ဂုာ်ကျဲးစၢးဂဲၤပျုၢ်ဂဲၤဆှး ဘၣ်ဃးဒီးအသိလၢ ဆါဝဲဒၣ်တဟးထီၣ်ဘးသ့ၣ်တဖၣ်န့ၣ် ဝံၤဘျီန့ၣ်ဒီး အပတီၢ်တုၤလၢဘၣ်တတီၤတီၤန့ၣ် ဘၣ်ပာ်ပတုာ်ကွံာ်ဆိဝဲဒၣ် အသိပူၤသ့ၣ်တဖၣ်န့ၣ် ထုးထီၣ် နာ်က့ဆါတန့ၢ်ဘၣ် ကနၣ်တၢ်န့ၣ် ကအိၣ်အါတလၢ အဃိန့ၣ် တဲဝဲဒၣ်လၢအဝဲအံၤန့ၣ် ဒုးကဲထီၣ် တၢ်ဟးဂူာ်ဟးဂီၤလၢ Iran အမုၢ်ကျိၤဝဲၤကွာ်န့ၣ် အကကွဲၢ် လၢအကထိလၢ dollar လံ တဲဝဲဒၣ်. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး ก่อนหน้านี้ มีรายงานว่า ทรัมป์ไม่พอใจกับข้อเสนอสันติภาพล่าสุดจากอิหร่าน เนื่องจากข้อเสนอดังกล่าวพยายามแยกการพิจารณานิวเคลียร์ออกจากความพยายามที่กว้างขึ้นในการเปิดช่องแคบฮอร์มุซ และยุติความขัดแย้ง အဝဲတဲဝဲဒၣ်ဖဲအပူၤကွံာ်န့ၣ် အမဲရကၤကီၢ်ခိၣ်အသးတမုာ်ဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအသုဝဲတချုးထံၣ်လိာ်အသးဘၣ် လၢခံဝီတဝီန့ၣ်မး ဖဲ Islamabad Pakistan အကီၢ်န့ၣ် ဖဲတၢ်တဘျီန့ၣ် Iran န့ၣ် အဝဲ ဃ့ထီၣ်ဝဲဒၣ်လၢအမဲရကၤန့ၣ် တဲဝဲဒၣ်ပမ့ၢ်ထံၣ်လိာ်ပသးန့ၣ် ပတကတိၤသကိး nuclear အတၢ်ဂ့ၢ်ဘၣ်, ပကမၤဆိဘၣ်စၢၤတၢ်ဂ့ၢ်တၢ်ကျိၤညီညီဖိ, သးကအိးထီၣ် Hormuz ဝံၤလီၤန့ၣ်ဒီး ပနဲဒၣ်န့ၣ်ပတုာ်ကွံာ်တၢ်ဒုးန့ၣ်ဝံၤလီၤ. တၢ်တဘျီန့ၣ် အမဲရကၤကီၢ်ခိၣ်တဘၣ်သးဝဲဒၣ်ဘၣ်. ဘၣ်မနုၤအဃိသတးလဲၣ် အဝဲတဲဝဲဒၣ်လၢ nuclear တၢ်ဂ့ၢ်န့ၣ် ကဘၣ်အိၣ်လၢတၢ်တၢၣ်ပီၣ်တၢၣ်ပီခဲလၢာ်အပူၤ, ပကတၢၣ်ပီၣ်ဆူမဲာ်ညါတဘျီတသ့ဘၣ်. အဝဲန့ၣ် အမဲရကၤကီၢ်ခိၣ်တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ကွဲးဝဲဒၣ်လၢအကတၢၢ် ประธานาธิบดีสหรัฐอ้างในโซเชียลมีเดียว่าอิหร่านอยู่ในภาวะล่มสลาย พวกเขาต้องการให้เปิดช่องแคบฮอร์มุซ အကတၢၢ်န့ၣ်ကွဲးက့ၤဝဲဒၣ်ကန့ၣ် တဲဝဲဒၣ်အမဲရကၤကီၢ်ခိၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢ social media အပူၤ တဲဝဲဒၣ်လၢဆၢကတီၢ်နၣ်ရံၣ်ခါအံၤန့ၣ်ဒီး Iran အတၢ်အိၣ်သးန့ၣ် မၤသးဒ်သိးဒီး အပတီၢ်လၢလီၤမုၢ်လီၤပှီၢ်အပတီၢ်လံ. ဝံၤဘျီန့ၣ်ဒီး တဲဝဲဒၣ် Iran န့ၣ် ဘၣ်သးဝဲဒၣ်လၢ ပကအိးထီၣ် Hormuz ကသံဃီလီၤ တဲဝဲဒၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒုးပှၤကညီတၢ်တဲအီၤတထံၣ် တဲဝဲဒၣ်လၢနကူၣ်တၢ်တၢ်ကူၣ်နၤ တုၤဘၣ်ဒီး ယဆိကမိၣ်သးကမ့ၢ်ကဒါက့ၤလၢတၢ်တထံၣ်အံၤလီၤ. အဝဲန့ၣ်ဒုးတလိၣ်လၢကျိချံပှၤသၣ်နီတဖျၢၣ်ဘၣ်ဆ့, တလိၣ်လဲၤခးလီၤမုၢ်ခးလီၤသိအထံကီၢ်ဘၣ်, ဘံၣ်ဟးဂီၤဝဲဒၣ်အမုၢ်ကျိၤဝဲၤကွာ်ထဲတခါ လၢအမ့ၢ်ဝဲဒၣ်တၢ်ဆါဟးထီၣ်သိတခါအံၤန့ၣ်လီၤ. ဆါသိမ့ၢ်တန့ၢ်ဘၣ်န့ၣ်ဒုး အသီမ့ၢ်အါန့ၣ်ဒုး Iran ဒုး အကဘၣ်မွဲကကန့ၣ်မး, တယာ်ပာ်စၢၤဝဲဒၣ်လံ. အဃိန့ၣ် ပကဘံၣ်ဒံးကါအံၤဆူမဲာ်ညါ, ပကဘံၣ်ရုရု, မုၢ်နံၤမုၢ်သီလၢပပာ်ပနီၣ်ဃာ်တအိၣ်ဘၣ်, ပမ့ၢ်ဘၣ်ဘံၣ်တလါဒီး ပကဘၣ်တလါ, ပကမ့ၢ်ဘၣ်မၤခံလါဒီးခံလါ, မ့ၢ်ဘၣ်မၤတနံၣ်ဒီး ပကမၤလၢအနံၣ်လီၤ. အဝဲန့ၣ် အတၢ်ဟူးတၢ်ဂဲၤ ကကန့ၣ် လၢအမဲရကၤတကပၤမး, ယဆိကမိၣ်သးအမဲရကၤကီၢ်ခိၣ်ဘၣ်ဒီးကထံၣ်န့ၢ် တၢ်ကပီၤအကျဲတဘိအံၤလံ. အဃိန့ၣ်ဒုး ဟ့ၣ်လီၤဝဲဒၣ်တၢ်ကလုၢ် လွဲမ့ၢ်ဒူ ဖိလံၤသ့ၣ်ဧၢ, မၤမ့ၢ်ဆူ ဖိလံၤသ့ၣ်ဧၢ, အတၢ်တခါန့ၣ်ဒီး ဘၣ်မနုၤဒ်လဲၣ် လၢအပူၤကွံာ်ပထံၣ်ဘၣ်အမဲရကၤလဲၤစၢၤထံလီၤ ကျိဖးဒိၣ်လၢ Iran ကီၢ်န့ၣ် အပှၤလၢကျိလၢက့စှၤဝဲသ့ယၤ တၢ်တဘျီန့ၣ် လၢက့တၢ်စှၤဘၣ်, ဒီးအကျိတဖျၢၣ်တဖျၢၣ်န့ၣ် တၢ်လၢအသွါသွါဒူၣ်သး လီၤလၢ dollar ကွဲးလၢဆံလၢကယၤဒီး ကၢလီၤတဖျၢၣ်လီၤ. အဃိသတးဒီးန့ၣ် အတၢ်န့ၣ်အပှ့ၤဒိၣ်တလၢ, ဒီးပှၤတနီၤတဲဝဲဒၣ်တကၢကီၢ်လိာ်သးဘၣ်. Iran သူ drone ပှ့ၤဘၣ်ဘၣ်ဖိတဘ့ၣ်, နဘၣ်သူမျိာ်သၣ် အပှ့ၤအကကွဲးလၢအကယၤလဲၤထီၣ် ခးဟးဂီၤကွံာ် ပှၤ drone ဖိဆံး ဖဲအဝဲအ dollar ဖဲအဆံဖဲအပီၢ်တခါ အတကြၢးလိာ်သးဘၣ် ကကန့ၣ်မး အမဲရကၤတၢ်လၢာ်ဘူၣ်လၢာ်စ့အါ, အဃိသတးဒီးန့ၣ် အဃိန့ၣ် အဝဲ တရံးက့ၤဝဲဒၣ် လၢတၢ်ကးတံာ်ကွံာ်ဝဲဒၣ် Hormuz အဆၢခိၣ်တကပၤ ကမၤဝဲဒၣ်ဒ်ဆူညါ ကွ့ၢ်ကွ့ၢ်ရုၢ်ရုၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.